ထူးတၢ်ဘူၣ်တၢ်ဘါတၢ်ကစီၣ်လၢတကတီၢ်နၣ်ရံၣ်အံၤန့ၣ်နီၤ ပပုၢ်ယဲၢ်ဂၤကမၤသကိးတၢ်န့ၣ်လီၤ. ခဲအံၤန့ၣ် ယကဖးထီၣ်ဝဲဒၣ် လၢတၢ်ကစီၣ်အဂီၢ်လံာ်စီဆှံတတီၤန့ၣ်လီၤ. ဖျါဖဲလံာ်မးသဲအဆၢဒိၣ် 21 အဆၢဖိ 8, 9, လံာ်မးသဲအဆၢဒိၣ် 21 အဆၢဖိ 8, 9, ဒီးပှၤဂီၢ်မုၢ်အါဒၣ်တၢ်တက့ၢ် ဒါလီၤအကူအသိးလၢကျဲပူၤ, ဒီးအဂၤတနီၤနီၤပဲာ်လီၤသ့ၣ်ဒ့, ဒီးကလ့ၢ်လီၤဝဲလၢကျဲပူၤလီၤ. ဒီးပှၤဂီၢ်မုၢ်လၢအလဲၤလၢညါ, ဒီးပှၤလဲၤလၢခံတဖၣ်န့ၣ် ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢယွၤအမံၤတဂၤအံၤ, မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ လၢတၢ်ထီကတၢၢ်တက့ၢ်. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပပုၢ်ယဲၢ်ဂၤအစုပူၤလၢာ်လၢာ်ဆ့ဆ့န့ၣ်လီၤ. တၢ်ဘျုး နံၤလၢအဂ့ၤကိးဂၤဒဲး, အဆိကတၢၢ် ပသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ ဖှိၣ်ဒိၣ်မးလၢဆိၣ်ဂ့ၤပှၤဒီးအပာ်မူပှၤဒီးပအိၣ်မူဘၣ်ဒ်တုၤလၢမုၢ်တနံၤအံၤအဃိ ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢပသးဒီဖျၢၣ်န့ၣ်လီၤ. ပစံးဘျုးဘၣ်စ့ၢ်ကီးဒ်ပမိၢ်ပပၢ်ပခိၣ်ပနၢ်သ့ၣ်တဖၣ်လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကမၤဘၣ်တၢ်လၢမုၢ်ထူၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဒ်သိးအံၤအဃိ ပစံးဘျုးဘၣ်စ့ၢ်ကီးဒ်ပခိၣ်ပနၢ်ပမိၢ်ပပၢ်သ့ၣ်တဖၣ်ဒိၣ်ဒိၣ်အါအါန့ၣ်လီၤ. တနွံညါအံၤ ဒ်အမ့ၢ်ထီလါအမုၢ်နံၤအသိး ပကမၤလိသကိးတၢ်ဂ့ၢ်လၢ တၢ်မၤနၢၤအတၢ်လဲၤနုာ်ဆူယရူၤၡလ့ၣ်န့ၣ်လီၤ. တၢ်မၤနၢၤအတၢ်လဲၤနုာ်ဆူယရူၤၡလ့ၣ်န့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဖဲပမုၢ်လၢ်တၢ်လၢပအဲၣ်ဒိးအီၤတမံၤမံၤ မ့တမ့ၢ်တၢ်လၢပလိၣ်ဘၣ်အီၤတမံၤမံၤ မ့ၢ်တကဲထီၣ်လိၣ်ထီၣ်န့ၢ်ပှၤဘၣ်ဒီး ပအိၣ်ဒီးတၢ်သးဟးဂီၤ တၢ်သူၣ်ဒိၣ်သးဖျိး တၢ်အဝဲအံၤန့ၣ် မ့ၢ်ပဝဲပှၤကူပှၤကညီသ့ၣ်တဖၣ် အလုၢ်အလၢ် ဒီးမ့ၢ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အန့ဆၢၣ်န့ၣ်လီၤ. ထီလါအမုၢ်နံၤလၢအဘၣ်တၢ်ကိးစ့ၢ်ကီးအီၤလၢဟိၣ်စၢနၤအံၤ ဘၣ်တၢ်စးထီၣ်မၤဖဲခါနၤ 400 လၢယရူၤၡလ့ၣ်အတၢ်အိၣ်ဖှိၣ်အပူၤန့ၣ်လီၤ. မ့ၢ်ဝဲဒၣ်တၢ်မၤတၢ်သ့ၣ်နီၣ်ပကစၢ်ယ့ၣ်ၡူးအတၢ်လဲၤနုာ်ဆူဝ့ၢ်ယရူၤၡလ့ၣ် လၢခံကတၢၢ်တဘျီ ဒ်စီၤပၤတဂၤအသိး, ဒီးပှၤဂီၢ်မုၢ်အံၣ်စရ့လးဖိတဖၣ် တၢ်တူၢ်လိာ်အီၤ အိၣ်ဒီးတၢ်မုၢ်လၢ်လၢတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ ဖဲအဝဲသ့ၣ်ထံၣ်န့ၢ်ဝဲလၢကစၢ်ခရံာ်အတၢ်ဟဲဒ်စီၤပၤအသိးအံၤ တမ့ၢ်ဝဲဒ်အဝဲသ့ၣ်မုၢ်လၢ်ဝဲအသိးဘၣ်အဃိ, အဝဲသ့ၣ်အိၣ်ဒီးတၢ်သးဟးဂီၤ ဒီးဃၣ်ကွံာ်အသး, ဒီးတနွံအတီၢ်ပူၤန့ၣ် အဝဲသ့ၣ်ထီဒါက့ၤဒၣ်လဲာ်ယ့ၣ်ၡူးန့ၣ်လီၤ. ပမ့ၢ်ကွၢ်ကစၢ်ခရံာ်အပျဲၢ်လၢအဃုထၢဝဲလၢနီၢ်ကစၢ်ဒၣ်လဲာ် တတီဒီးအီၤဘၣ်, ညိကွံာ်အီၤဒီးဆါလီၤကွံာ်အီၤလီၤ. လၢထီလါအမုၢ်တနံၤအံၤ သးအိၣ်ပာ်ဖျါက့ၤတၢ်ဂ့ၢ်သၢမံၤလၢအဒုးနၢ်ပၢၢ်ပှၤ ကစၢ်ယ့ၣ်ၡူးအတၢ်လဲၤနုာ်ဆူယရူၤၡလ့ၣ် ဒ်ပှၤမၤနၢၤတၢ်စီၤပၤတဂၤအသိးန့ၣ်လီၤ. တၢ်နီၤဖးတၢၣ်, ကစၢ်ယ့ၣ်ၡူးအတၢ်လဲၤနုာ်ဆူယရူၤၡလ့ၣ် မ့ၢ်ဒ်သိးကဒိတၢ်လၤကပီၤအဂီၢ်. ကစၢ်ယ့ၣ်ၡူးအတၢ်လဲၤနုာ်ဆူယရူၤၡလ့ၣ် မ့ၢ်ဒ်သိးကဒိတၢ်လၤကပီၤအဂီၢ်. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 21 အဆၢဖိ 8, ဒီးလံာ်မၤကူးအဆၢဒိၣ် 11 အဆၢဖိ 8, ဒီးလူၤကၣ်အဆၢဒိၣ် 19 အဆၢဖိ 36 န့ၣ် ပကထံၣ်ဘၣ်ဝဲ ဖဲကစၢ်ယ့ၣ်ၡူးဟဲနုာ်ဆူဝ့ၢ်ယရူၤၡလ့ၣ်အဆၢကတီၢ် ပှၤဂီၢ်မုၢ်ပှၤယူဒၤဖိတဖၣ် ဒါလီၤအတၢ်ခံးယၤ ဒီးပဲာ်လီၤသ့ၣ်ဒ့တဖၣ်လၢကျဲ လၢအမ့ၢ်ဝဲဒၣ်တၢ်ပာ်ဖျါ တၢ်ယူးယီၣ်ပာ်ကဲ ဒီးသဂၢၢ်မၤလၤကပီၤစီၤပၤတဂၤန့ၣ်လီၤ. သ့ၣ်စၤယံးဒီးသ့ၣ်စူၤပလူးအံၤ မ့ၢ်ပှၤကီၢ်ပၤလးစတဲးဖိတဖၣ် အတၢ်မၤနၢၤအပနီၣ်န့ၣ်လီၤ. ကစၢ်ခရံာ်အတၢ်ဟဲက့ၤနုာ်လီၤဆူဝ့ၢ်ယရူၤၡလ့ၣ်တဘျီညါအံၤ အိၣ်ဒီးတၢ်လီၤဆီဒိၣ်ဒိၣ်မုၢ်မုၢ် တမ့ၢ်ဒ်လၢညါအတၢ်ဟဲနုာ်လီၤဆူဝ့ၢ်ပူၤအသိးဘၣ်. ဟဲက့ၤနုာ်လီၤဝဲလၢတၢ်သးဒူအပူၤ ဖျိဖျိဖျါဖျါ အိၣ်ဒီးအလၤကပီၤ, ဒီးတၢ်အံၤပာ်ဖျါထီၣ်ဝဲဒၣ်လၢ အဝဲမ့ၢ်တၢ်စိတၢ်ကမီၤခဲလၢာ်အကစၢ်, တၢ်သံဒၣ်လဲာ်မၤနၢၤအီၤတသ့ဘၣ်. တမ့ၢ်ဒ်လၢညါအတၢ်ဟဲနုာ်ဆူဝ့ၢ်ပူၤအသိး ဘှ့ၣ်ဘှ့ၣ်ဘှီၣ်ဘှီၣ် ကစုဒုဖိဘၣ်. ဒိးတၢ်ယူးယီၣ်လၢပှၤဂီၢ်မုၢ်လၢအတူၢ်လိာ်အီၤလၢ သ့ၣ်စူၤပလိာ်အဒ့, တၢ်ကိးပသူဖးဒိၣ်, ဒီးတၢ်သးဝံၣ်အတၢ်တူၢ်လိာ်န့ၣ်လီၤ. ယ့ၣ်ၡူးခရံာ်မ့ၢ်စီၤပၤနီၢ်နီၢ်တဂၤအဂ့ၢ်န့ၣ် ဝံတဖၣ်တဲစိပာ်ဒီး လံာ်စီဆှံပာ်ဖျါတၢ်အုၣ်သး စးထီၣ်လၢအဟဲအိၣ်ဖျဲၣ်ထီၣ်, ပှၤမၢကူတဖၣ်သံကွၢ်ဝဲ, ပှၤအိၣ်ဖျဲၣ်ယူဒၤအစီၤပၤမ့ၢ်အအိၣ်ဖဲလဲၣ်. ဝံယၡါယၤပာ်ဖျါစ့ၢ်ကီးလၢ အဝဲမ့ၢ်ဝဲတၢ်ဃူတၢ်ဖိးအစီၤပၤ, ပမ့ၢ်ကွၢ်ဖဲ ဝံယၡါယၤအဆၢဒိၣ် 9 အဆၢဖိ 6 န့ၣ် ပကထံၣ်ဘၣ်အီၤန့ၣ်လီၤ. ဒ်စီၤပၤတဂၤအသိး ပှၤယူဒၤဖိတဖၣ်သဂၢၢ်အီၤ, ပမ့ၢ်ကွၢ် မးသဲအဆၢဒိၣ် 21 အဆၢဖိ 10 န့ၣ် ပာ်ဖျါဝဲလၢ ပှၤဂီၢ်မုၢ်တဖၣ် တၢထီၣ်တၢလီၤဒီးဝံၤညါန့ၣ်လီၤ. ဒ်စီၤပၤတဂၤအသိး ပှၤယူဒၤဖိတဖၣ် မုၢ်လၢ်ဝဲလၢအတၢ်ကဟဲမၤနၢၤန့ၢ်အီၤ အဒုၣ်အဒါတဖၣ်လၢ အမ့ၢ်ဝဲဒၣ် ပှၤရိမ့ၤဖိလၢ အတၢ်ဆီၣ်ဘံၣ်ဆီၣ်ဘၢမၤနၢၤမၤဃၣ်အဝဲသ့ၣ်န့ၣ်လီၤ. အဃိဒီး ပကထံၣ်ဘၣ်ဖဲ လံာ်မးသဲအဆၢဒိၣ် 21 အဆၢဖိ 9 န့ၣ် ပာ်ဖျါန့ၢ်ပှၤလၢ ဒီးပှၤဂီၢ်မုၢ်လၢအလဲၤလၢညါ, ဒီးပှၤလဲၤလၢခံတဖၣ် ကိးပသူထီၣ်, ဒီးစံးဝဲဒၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢယွၤအမံၤတဂၤအံၤ, မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤလၢတၢ်ထီကတၢၢ်တက့ၢ်. ပှၤယူဒၤဖိတဖၣ်အံၤ ထံၣ်ဝဲယ့ၣ်ၡူးဒ်အမ့ၢ်ဟီၣ်ခိၣ်အစီၤပၤလၢအကအုၣ်က့ၤခီၣ်က့ၤအီၤလၢအတၢ်နးတၢ်ဖှီၣ် လၢအဝဲသ့ၣ်တူၢ်ဘၣ်ဝဲဒၣ်န့ၣ်လီၤ. တမုၢ်လၢ်ဝဲလၢတၢ်လၢအတထံၣ်ဘၣ်ဝဲလၢ ခရံာ်ကစၢ်အံၤ ကအုၣ်က့ၤခီၣ်က့ၤအီၤလၢဟီၣ်ခိၣ်အတၢ်ဒဲးဘး, ဒီးကဒိးန့ၢ်ဘၣ်ဝဲတၢ်မူအထူအယိာ်ဘၣ်. အဝဲသ့ၣ်တူၢ်လိာ်ဝဲဒီးသဂၢၢ်ဝဲယ့ၣ်ၡူးန့ၣ် ဒ်ဟီၣ်ခိၣ်အသိးလၢအမ့ၢ်တၢ်ဖျါလၢခိ, ဒီးမုၢ်လၢ်ဝဲဒ်ဟီၣ်ခိၣ်အသိးလီၤ. အဃိပထံၣ်ဘၣ်လၢ ယ့ၣ်ၡူးအတၢ်လဲၤနုာ်လီၤဆူယရူၤၡလ့ၣ် ဒ်စီၤပၤတဂၤအသိးအံၤ မ့ၢ်ဒၣ်တၢ်သးခုလၢအဝဲသ့ၣ်အဂီၢ်တစိၢ်တလီၢ်, ဒီးလၢခံန့ၣ် ကဲထီၣ်တၢ်သးဟးဂီၤန့ၣ်လီၤ. တၢ်ဘျုး. တၢ်နီၤဖးခံ, ကစၢ်ယ့ၣ်ၡူးအတၢ်လဲၤနုာ်ဆူယရူၤၡလ့ၣ်အံၤ မ့ၢ်အဟဲပာ်ဖျါထီၣ်အတၢ်မ့ၢ်တၢ်နီၢ်နီၢ်. ကစၢ်ယ့ၣ်ၡူးအတၢ်လဲၤနုာ်ဆူယရူၤၡလ့ၣ်အံၤ မ့ၢ်အဟဲပာ်ဖျါထီၣ်အတၢ်မ့ၢ်တၢ်နီၢ်နီၢ်. ဖဲယ့ၣ်ၡူးလဲၤနုာ်ဆူဝ့ၢ်ယရူၤၡလ့ၣ်န့ၣ် အဝဲလဲၤဒိကသ့ၣ်ယီၤဖိလၢအဂံၢ်စၢ်ဘါစၢ်တကလုာ် လၢအပာ်ဖျါထီၣ်အတၢ်သူၣ်စူၤအသးစူၤ ဒီးတၢ်ဆီၣ်လီၤသးန့ၣ်လီၤ. ယ့ၣ်ၡူးတဟဲနုာ်ဒိကသ့ၣ်ယီၤလၢအမ့ၢ် တၢ်ဖိတၢ်လံၤလၢဟီၣ်ခိၣ်အစီၤပၤတဖၣ် သူအီၤသ့လၢတၢ်ဒုးတၢ်ယၤ အတၢ်မၤနၢၤတၢ်ဘၣ်. မ့မ့ၢ် အဝဲပာ်ဖျါထီၣ်အတၢ်မ့ၢ်တၢ်နီၢ်နီၢ် လၢအမ့ၢ်စီၤပၤတဂၤလၢ ကပၢဟီၣ်ခိၣ်လၢတၢ်ဃူတၢ်ဖိးအဂီၢ်န့ၣ်လီၤ. ဝံစကၤရယၤပာ်ဖျါဝဲ, ကကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲ, ဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤအသးစူၤ, ဒီးဒိကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤမိၢ်အဖိလီၤ. စကၤရယၤအဆၢဒိၣ် 9 အဆၢဖိ 9. ယ့ၣ်ၡူးခရံာ်လၢအမ့ၢ်ယွၤအဖိခွါထဲတဂၤအံၤ အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ လၢတၢ်ခဲလၢာ်အဖီခိၣ်လီၤ. အဝဲမၤတ့ၢ်တၢ်လီၤလးအါမး, ဒီးလၢအဝဲမၤတ့ၢ်တၢ်လီၤလးတဖၣ်အဃိ, ပှၤဂီၢ်မုၢ်တဖၣ်ပိာ်ထီၣ်အခံအါအါဂီၢ်ဂီၢ်, ဒီးဖဲယ့ၣ်ၡူးလဲၤနုာ်ဆူယရူၤၡလ့ၣ်န့ၣ် အဝဲသ့ၣ်မုၢ်လၢ်ဝဲလၢယ့ၣ်ၡူးကမၤတၢ်လီၤလးလၢအဂီၢ်လီၤ. ဘၣ်ဆၣ်ကစၢ်ခရံာ်လၢအမ့ၢ်မ့ၣ်ၡံအၤအံၤ ဟဲဝဲဒ်သိးကမၤထူၣ်ဖျဲးထီၣ်အီၤလၢအတၢ်ဒဲးဘးဒၣ်ဝဲ, အတၢ်ဆီၣ်အ့ၣ်ဆီၣ်သနံး, ဒီးအပှၤယူဒၤတၢ်ဘူၣ်တၢ်ဘါအခိၣ်အနၢ်တဖၣ် အတၢ်ဆၢကမၣ်အဃိ တနၢ်ပၢၢ်ဝဲဘၣ်ဒီး အထးခိၣ်လၢအသီၣ်ထီၣ် ဟိၤစဲနၤ လၢအမ့ၢ်တၢ်စံးထီၣ်ပတြၢၤ တၢ်ပာ်ဂံၢ်ပာ်ဘါယ့ၣ်ၡူးအံၤ တယံာ်ဘၣ်ဒီး သီၣ်ထီၣ်ဝဲလၢ ပျၢ်ထီကွံာ် ပျၢ်ထီကွံာ်န့ၣ်လီၤ. ယ့ၣ်ၡူးအနီၢ်ကစၢ်ဒၣ်ဝဲ မ့ၢ်အိၣ်ဒီးတၢ်စိတၢ်ကမီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ မ့တမ့ၢ်လၢအဝဲသ့ၣ်အတၢ်ဟ့ၣ်လီၤအသး ဒ်သိဖိလၢကဘၣ်တၢ်လုၢ်ထီၣ်အီၤအသိးဘၣ်န့ၣ်ဒီး အဝဲမၤလၢပှဲၤဝဲ အပၢ်လၢအအိၣ်လၢမူခိၣ်တဂၤ အတၢ်တိာ်အတၢ်မုၢ်လၢ်တသ့ဘၣ်. အဃိအဝဲအနီၢ်ကစၢ်ဒၣ်ဝဲ လၢတၢ်အဲၣ်ဘၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဃိဒီး ဒ်သိးပဝဲပှၤဟီၣ်ခိၣ်ဖိသ့ၣ်တဖၣ် ပကပူၤဖျဲးထီၣ်လၢတၢ်ဒဲးဘးအကုၢ်အပှၤအပူၤဒၣ်လဲာ် ယ့ၣ်ၡူးအနီၢ်ကစၢ်ဒၣ်ဝဲ လၢတၢ်သးစူၤဒီးလၢတၢ်ဆီၣ်လီၤသးအပူၤ အဝဲဟ့ၣ်လီၤအသးလၢ ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ် တၢ်ခူၣ်ဖီမဲာ်ဆါတုၤဒၣ်လဲာ် ဘၣ်ပျၢ်ထီအသးလၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. တၢ်ဘျုး. တၢ်နီၤဖးသၢ, ကစၢ်ယ့ၣ်ၡူးအတၢ်ဟဲနုာ်ဆူယရူၤၡလ့ၣ်, ဒီးအတၢ်လဲၤနုာ်ဆူယရူၤၡလ့ၣ်အံၤ မ့ၢ်ဒ်သိးကဟဲမၤလၢထီၣ်ပှဲၤထီၣ်တၢ်အဂီၢ်. ကစၢ်ယ့ၣ်ၡူးအတၢ်ဟဲနုာ်ဆူယရူၤၡလ့ၣ်, ဒီးအတၢ်လဲၤနုာ်ဆူယရူၤၡလ့ၣ်အံၤ, မ့ၢ်ဒ်သိးကဟဲမၤလၢထီၣ်ပှဲၤထီၣ်တၢ်အဂီၢ်, လၢလံာ်စီဆှံအလီၢ်လံၤပူၤ, လီၤဆီဒၣ်တၢ်ဝံတဖၣ်အတၢ်ပာ်ဖျါမ့ၣ်ၡံအၤ, လၢကဟဲအုၣ်က့ၤခီၣ်က့ၤအပှၤဂီၢ်မုၢ်အဂ့ၢ်န့ၣ်လီၤ. ပှၤယူဒၤဖိတဖၣ်နၢ်ပၢၢ်ဝဲ, မ့ၣ်ၡံအၤအတၢ်ဟဲအုၣ်က့ၤခီၣ်က့ၤအံၤ, ခီဖျိလၢအဝဲသ့ၣ်ဒိးန့ၢ်ဘၣ်မိၢ်ပၢ်အတၢ်သိၣ်တၢ်သီ, ဒီးသရၣ်လၢအမ့ၢ်ရၤဘံတဖၣ်အတၢ်သိၣ်လိသီလိအီၤ, လၢတစိၤဘၣ်တစိၤအဃိန့ၣ်လီၤ. ဒ်န့ၣ်အသိး အဝဲသ့ၣ်အိၣ်ဒီးအတၢ်စံၣ်စိၤတဲစိၤ လၢကစၢ်ယွၤအိၣ်ပိာ်မၤစၢၤအဝဲသ့ၣ် လၢတၢ်ကီတၢ်ခဲအပူၤ, ခီဖျိဃုထၢထီၣ်ခိၣ်နၢ်လၢအမၤပူၤဖျဲးဒၣ်န့ၣ်လီၤ. ဒီးတၢ်အုၣ်က့ၤခီၣ်က့ၤအစီၤပၤအံၤ, ကဟဲဆူအဝဲသ့ၣ်အအိၣ် စံယိၣ်, ဒီးကဟဲဒိးကသ့ၣ်ယီၤအသးစၢ်အဂ့ၢ်န့ၣ်, ဝံယဃ့းစက့လးတဲစိပာ်န့ၣ်လီၤ. လၢတၢ်မၤလၢထီၣ်ပှဲၤထီၣ်ယွၤအတၢ်တိာ်ဒီး ဝံတဖၣ်အတၢ်ပာ်ဖျါအဂီၢ်, ကစၢ်ယ့ၣ်ၡူးဟဲနုာ်ဆူဝ့ၢ်ယရူၤၡလ့ၣ် လၢတၢ်မၤလၢထီၣ်ပှဲၤထီၣ်တၢ်အဂီၢ်လီၤ. ယ့ၣ်ၡူးသ့ၣ်ညါဆိတ့ၢ် ပှၤဂီၢ်မုၢ်တဖၣ်လၢအတူၢ်လိာ်အီၤအံၤ ကထီဒါက့ၤအီၤန့ၣ်လီၤ. ဘၣ်ဆၣ်လၢတၢ်လၢထီၣ်ပှဲၤထီၣ်အဂီၢ် အဝဲမၤဝဲန့ၣ်လီၤ. ဒ်ယ့ၣ်ၡူးမ့ၢ်ဒိကွၢ်လိ ဒိထီၣ်ထီလၢပဂီၢ်အဂ့ၤကတၢၢ်အသိး, ပဝဲလၢအမ့ၢ်ကစၢ်အဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်တဖၣ်စ့ၢ်ကီး, ပကကျဲးစၢးအိၣ်မူဒ်ပပၢ်ကစၢ်ယွၤအတၢ်ဘၣ်သးအသိးတက့ၢ်. တၢ်ကတိၤလၢခံ, ပကထံၣ်ဘၣ်ဝဲဒၣ်ပှၤယူဒၤဖိသ့ၣ်တဖၣ်န့ၣ် မ့ၢ်လၢအအိၣ်ဒီးတၢ်ပာ်ဒိၣ်ပာ်ကဲဒၣ်ထဲတၢ်ဖျါလၢခိအဃိ, အဝဲသ့ၣ်တဖၣ်န့ၣ် တဒိးန့ၢ်ဘၣ်ဝဲဘၣ်မ့ၣ်ၡံအၤ အတၢ်အုၣ်က့ၤခီၣ်က့ၤအခွဲးအယာ်ဘၣ်န့ၣ်လီၤ. ပဝဲခရံာ်ဖိလၢမုၢ်မဆါတနံၤညါအံၤ ပတၢ်နာ်ယွၤဒီးတၢ်ဒိးန့ၢ်တၢ်မူအထူအယိာ်လၢခရံာ်အပူၤန့ၣ် မ့ၢ်ပအိၣ်ဒီးတၢ်ပာ်သးဒ်လဲၣ်ဒ်လဲၣ်န့ၣ် ပကြၢးဆိကမိၣ်လီၤက့ၤပသးန့ၣ်လီၤ. ပတၢ်နီၤဖးဖိသၢဘီစံးဘၣ်တ့ၢ်ဝဲပှၤလၢ ကစၢ်ယ့ၣ်ၡူးအတၢ်လဲၤနုာ်ဆူယရူၤၡလ့ၣ်န့ၣ် တၢတဘီန့ၣ် မ့ၢ်ဒ်သိးကဒိးတၢ်လၤကပီၤအဂီၢ်, ခံဘီတဘီမ့ၢ်လၢအကဟဲပာ်ဖျါထီၣ်အတၢ်မ့ၢ်တၢ်နီၢ်နီၢ်အဂီၢ်, ဒီးသၢဘီတဘီမ့ၢ်ဒ်သိးကဟဲမၤလၢထီၣ်ပှဲၤထီၣ်တၢ်အဂီၢ်န့ၣ်လီၤ. လၢဟီၣ်ခိၣ်ချၢအံၤ တၢ်လၢအကမၤတံာ်တာ်ပှၤ ဒီးမၤကဒံကဒါက့ၤပတၢ်စူၢ်က့ၤနာ်က့ၤတဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. လၢတၢ်န့ၣ်အဃိ တၢ်နာ်ယွၤဒီးခရံာ်အတၢ်အုၣ်က့ၤခီၣ်က့ၤအပူၤ မ်ပကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, တၢ်နာ်အဒိၣ်အယိာ်, ဒီးလီၣ်ဖျါထီၣ်က့ၤပမ့ၢ်ပှၤစူၢ်က့ၤနာ်က့ၤတၢ်တဖၣ် လၢကိးနံၤပတၢ်အိၣ်မူအပူၤန့ၣ်တက့ၢ်. မ်ယွၤကဆိၣ်ဂ့ၤက့ၤအကလုၢ်အကထါ, ဒီးဆိၣ်ဂ့ၤက့ၤအပှၤဂီၢ်မုၢ်အပှၤစီဆှံ လၢထံၣ်ဒီးနၢ်ဟူဘၣ်တၢ်လၢကတီၢ်ဒီးနၣ်ရံၣ်အံၤကိးဂၤဒဲးန့ၣ်တက့ၢ်. တၢ်ဘျုး.